ကဲ ယကတဲသုမံၤနီၤ, ယၤန့ၣ် ယမံၤဝဲဒၣ်စီၤလီနီၤ, ယၤန့ၣ် ယဟးလီပှၤညီန့ၢ်ဂ့ၤမး, အကဲဒၣ်တၢ်ဟါညါအံၤန့ၣ် လၢ ဖံလ့သဝီန့ၣ် ပှၤမၤတၢ်ကူၣ်ဘၣ်တၢ်မၤလိကၠိဖျၢၣ်မ့ၢ်ဧါ, ယဖဲသရၣ်စီၤတကံစီၤမၤ သရၣ်မုၣ်နီၢ်ဘီၣ်အုၣ်ဟဲသိၣ်လိတၢ်ဒ်န့ၣ်, သုသ့ၣ်ညါန့ၣ်, ဒုးဒိၣ်လိာ်တဂ့ၤ, တဟါညါယတဲပၠးသု ယကလဲၤမၤမတၤလဲၣ်သ့ၣ်ညါ, ယကလဲၤလံၣ်အီၣ်တၢ်မးနီၤ, ယကလဲၤလီတၢ်နီၤ, အကဲယမံၤယဲလဲၣ်, ယမံၤစီၤလီန့ၣ် ခဲန့ၣ် တဟါညါပလီၢ်သုတၢ်နီၤ ယကလဲၤလီတၢ်ဂ့ၤဂီၤ ယကလီဘၣ်သု, နဘၣ်, ခဲယကလဲၤလၢကၠိဖျၢၣ်ဖဲ အအိၣ်လၢစီၤကျဲတီသဲး မဲရံၤစ့သဲး ထီၣ်တၢ်မၤလိဒုးန့ၣ်ထံၣ်ဧါ, အပၢ်လၢနံၤလၢအ့ခံပူၤအိၣ်ဒီးအ့ကကးသဲးဖှဲးန့ၣ်, သုသ့ၣ်ညါဧါ, ပှၤဟဲတဲယၤတၢ်ကစီၣ်လီၤတံၢ်လီၤ တဟါညါလၢကွံလ့န့ၣ် ဖဲ သရၣ်စီၤတကံန့ၣ် သုသ့ၣ်ညါ, စီၤတကံစီၤမၤဒုးန့ၣ်, လၢသရၣ်စီၤမိၢ်လိၣ်ဖှဲးဒုးန့ၣ်ဧါ, အအိၣ်လၢဘဲကျိးန့ၣ် ဟဲက့ၤလီၤအသိၣ်လိလၢကွံလ့ဒံးဧါ, ယကလဲၤ တဟါညါယကလဲၤအိၣ်ခိးလီပှၤညီလၢကျဲဒံးနီၤ, ကဲယကလဲၤလီၤနီၤ သဲဒုးနီၤ တဲဘၣ်အီၤနီတဂၤအံၤနီၤ, တဲဘၣ်ပှၤညီတဂၤအီၤ, မ့ၢ်တဲဒုးအီၣ်လီၤနၤ, ခဲယကလဲၤလီၤနီၤ. 안녕하세요, hello ဟဲကိးဂၤဒဲး, သုသ့ၣ်ညါယၤ, မုၢ်ဂၤလီၤ, တမ့ၢ်ဘၣ်, ယၤအံၤမုၢ်ဂၤတမ့ၢ်ဘၣ်, ယၤအံၤန့ၣ် ယမံၤမ့ၢ်ဝဲဒၣ်လၢလံစၢ်, ယအိၣ်လၢခိရံယါကီၢ်, ယနၢ်ဟူပှၤတဲ လၢကွံလ့အံၤ တၢ်ကူၣ်ခါတၢ်မၤလိပဘၣ်, ယဲသရၣ်စီၤတကံစီၤမၤသုသ့ၣ်ညါမ့ၢ်ဧါ, သုတသ့ၣ်ညါဧါ, အဒီသကိးဒီးယၤလီၤမး, အဝဲဖံးယၤလၢ ယကဘၣ်ဟဲသးဝံၣ်တၢ်မး, ယတချုးလၢၤဘၣ်, ယကလဲၤဆိလီၤနီၤ. သုသ့ၣ်ညါယၤ, သုတသ့ၣ်ညါယၤ, ယမံၤဒ်လဲၣ်, မ့ၢ်ဘၣ်, တမ့ၢ်ဘၣ်, ယမံၤဒ်လါစ့ဖီ, သုနၢ်ဟူဘၣ်မ့ၢ်ဧါ, အိၣ်ဒီးသုနၢ်ဟူဘၣ်ဒီးသုတကျၢၤဒ်လဲၣ်, တဟါညါဖဲမး ယကဟဲလၢ တဲဝဲဟီၣ်ခိၣ်ဖိ, ယကဟဲမၤစၢၤဝဲဒူဖိမး, တၢ်လၢဖံလ့န့ၣ်, တၢ်ကူၣ်ခါတၢ်မၤလိန့ၣ်, တၢ်ကူၣ်ခါတၢ်မၤလိ တၢ်ဖျါကၠိမး, ပှၤဖံးယၤအဃိန့ၣ် ယကဟဲမၤစၢၤ, လၢကွံလ့မး, သုသ့ၣ်ညါယမံၤဧါ, ယမံၤဧါလီၤ, မ့မ့ၢ်ယၤ, ယတမ့ၢ်စီၤလီသးဘၣ်, ယမံၤလၢ FS ခရံာ်မး, ယမံၤလၢ FS ခရံာ်မး, သုလၢတၢ်တဘျီမးမ့ၢ်ဧါ, တၢ်န့ၣ်ယတဲတၢ်တဘျီမးယၤလီၤန့ၣ်, အဝဲကဲဝဲဒၣ်ယတၢ်ပဒီမး, အဝဲမံၤသုသ့ၣ်ညါယၤ, အဝဲကတဲပၠးလီၤမံၤမး, စကဲမူ, ပကလဲၤဆိလီၤနီၤ, ထံၣ်အီၤလၢခဲမးကမၣ်နီၤ, အလီၤလီၤ, ယသ့ၣ်ညါယၤဝဲ, သ့ၣ်ညါယၤ, အန့ၣ်ယမ့ၢ်စဲးလီၤယမံၤယၤ, အကဲအကိးယၤလၢ သရၣ်ဒိၣ်စီၤကပီၤလီၤ, ယက့ၤဝဲလၢကီၢ်ချၢလီၤ, ကွဲမုာ်ယၤလၢ လၢကွံလ့တၢ်ကူၣ်ခါတၢ်မၤလိကၠိပျၢ်အပူၤန့ၣ် ကွဲမုာ်ယၤလၢ ကလဲၤဆိၣ်ဂ့ၤတၢ်မးနီၤ, ဟဲဒီးသကိးတဂၤမးနီၤ, လၢကမ့ၢ်စဲးလီၤမံၤနီၤ. ဟါလၢဂ့ၤနီၤ, အန့ၣ်ယမံၤလၢ တီၢ်ဖိသးပှၢ်စီၤဝါလီၤ, ယဟဲက့ၤ stage တဘ့ၣ်ဃီလဲၣ်, တီၢ်ဖိသရၣ်စီၤပီလီၤမး, ကဲအိၣ်လၢ USA မး, တၢ်ဘျုးဘၣ်လဲၣ်. ဘၣ်န့ၣ် ယအိၣ်လၢယသကိးတဂၤန့ၣ် ယကစဲးကွၢ် phone ဒ်မ့ၢ်အဝဲဟဲလံဧါမ့ၢ်. ယသကိးမ့ၢ်ဟဲလံ. အိၣ်ဒၣ်လဲၣ်သကိးဝဲ, hello, ဝ့, မၤတၢ်လီၤ. တမ့ၢ်ဘၣ်, စီၤတကံ, စီၤတကံ, စီၤတကံနသူ effect ခါ မ့ၢ်ပိာ်မုၣ်ကလုၢ်အီၤကလီၤ. ဟါ, နသူ effect ခါ ယကနၣ်ကလုၢ်ဘၣ်သ့လဲၣ်, မ့ၢ်နကလုၢ်ကဲထီၣ်ပိာ်မုၣ်အီၤကလဲၣ်. ဘၣ်လၢဖီစံမိၢ်ဒီး ကဖိကမၣ်ကဲနီၤ, ယကစဲးဖိလၢစီၤတကံအိၣ်ဒီး, OK OK တၢ်ဘျုးနီၤ. ဟါ, တၢ်ဆၢကတီၢ်လၢဘၣ်ကဲလီၤနီၤ. ကိးဖိကမၣ်စဲးဒီး, ကိးဘၣ်လၢဖီစံမိၢ်ဖိ, တဲဝဲဒၣ်သးမၤတၢ်တဲဒၣ်. OK ယကကိးဖိလၢ, ယကိးဒၣ်ကမၣ်ဧဲ, တၢ်ဖိလၢ, ယကကိးဖိလၢစီၤလံၣ်အိၣ်ထံနီၤ. စီၤလံၣ်, ယဲ, နနၢ်ဟူတၢ်ကစီၣ်ဝံၤလံမ့ၢ်ဧါ. ယနၢ်ဟူတၢ်အီၣ်ဘၣ်အကျဲအိၣ်တခါခံခါန့ၣ်. တၢ်န့ၣ်အဃိန့ၣ် ယကိးနၤဖိ. ပှၤဟဲက့ၤလၢကီၢ်ချၢအိၣ်အါမးန့ၣ်, ပှၤသ့ၣ်တဖၣ်န့ၣ် ပှၤစ့အိၣ်လဲၤလဲၤ. ယဲ, ယနၢ်ဟူပှၤတဲတၢ်, ယတဲတၢ်, နီၢ်လံဆါ, ယစကဲမူန့ၣ်, စကဲမူဟဲက့ၤ, FS ခရဲသ့ၣ်ဟဲက့ၤက့ၤ, ပှၤဒ်န့ၣ်ဖးန့ၣ်, အတဲတၢ်လၢပျၢၤလီၤတလါလါန့ၣ် က့ dollar စးန့ၣ်တ ပကလံၣ်အီၤယၤ ပကလဲၤလံၣ်အီၤဝဲသ့ၣ်, တၢ်ဝဲန့ၣ် စကဲမူန့ၣ် ထးခိၣ်သ့သ့န့ၣ် မ့ၢ်တိၢ်နီၣ်ဒီးပှၤဒ်ကဘၣ်ဘျးန့ၣ်, ယကဘျိးဘျဲးထးခိၣ်ဘ့ၣ်န့ၣ် စကဲမူန့ၣ် ထးခိၣ်သ့သ့န့ၣ် မ့ၢ်တိၢ်နီၣ်ဒီးပှၤဒ်ကဘၣ်ဘျးန့ၣ်, ယကဘျိးဘျဲးထးခိၣ်ဘ့ၣ်န့ၣ် စကဲမူန့ၣ်, ယကဘျိးဘျဲးထးခိၣ်ဘ့ၣ်န့ၣ် စကဲမူန့ၣ်, ပထံၣ်လီၤသး, ပထံၣ်လီၤသး, လၢသ့ၣ်ဖးဒိၣ်ခီၣ်ထံးနီၤ, ယဟဲကၠီကဒီးချီၣ်တဘ့ၣ်နီၤ, လဲၤကၠီချီၣ်တဘ့ၣ်, ဆ့ၣ်နီၤဖဲန့ၣ်, ဘၣ်ဒါလီၤဖဲနီၤ, ကူၣ်ဝဲဒၣ်ကျဲတဘိအံၤ ကျဲတဘိအံၤ ဘၣ်တစံးပှၤအံၤအကျဲဒၣ်, ပှၤလ့လိာ်ဝဲဒၣ်, နမၤမၤတကိးပၢ်, ယၤလီၤ ယၤလီၤ, တလီၤမၤယလီၤ, ဝဲဒၣ်အံၤ, ကီၢ်ပိဖုၣ်ဒီး တဲဘၣ်ဖိလဲၤလိၤဒီး နဟဲတုၤလံဒီး ယဆိနၤလၢ, ချီၣ်ဘ့ၣ်ကဲချံဘၣ်နၤ, တဟါညါန့ၣ်မး, ပှၤဟဲက့ၤဒီးသရၣ်ဒိၣ် တၢ်လၢသရၣ်ဒိၣ်န့ၣ် အစ့အါပၣ်ဒီးသရၣ်ဒိၣ်မး, ယသ့ၣ်ညါလံ ယကတဲနၤလီၤ, ကနၣ်မ့ၢ်ထံအီၤ, နၢ်ပၢၢ်ဧါ, နၢ်ပၢၢ်, ဒီး, နၢ်ပၢၢ်နၤလီၤ ယတဲဘၣ်နၤဒ်ဒီး, ယသ့ၣ်ညါ, ယကတဲဒီးဘၣ်ဒီး, နၢ်ပၢၢ်ဧါ, နၢ်ပၢၢ်ဘၣ်, အိၣ်ဒံး အိၣ်ဒံး ဝ့ၢ်ဒၣ်န့ၣ်လီၤ, နၢ်ပၢၢ်, နၢ်ပၢၢ်လၢၤဘၣ်တၢ်ခဲ ပကူၣ်လီၤကျဲခါဒ်အစ့တပ့ၢ်ဘၣ်, မ့ၢ်မၤလၢခံ, လၢနၤနကတဲနၤလၢနတဲဝဲဒၣ်, နတဲတၢ်လဲၣ်, ဟါ, သ့ၣ်ညါလံ, နတဲတၢ်လဲၣ်, နကျိၤစကနကနစကံ, တဲလၢပှၤကညီကျိာ်ဖဲန့ၣ် နတဲတၢ်ကျိာ်ဂၤ နတဖျၢၣ်မ့ၢ်နတဲတၢ်နတၢ်ကျိာ်လဲၣ်, ပှၤသ့ၣ်တဖၣ်န့ၣ် ကဟဲလၢပူၤလ့မး, အဃိသတးန့ၣ် ဟဲကျဲတဘိယၤ, ဟဲကျဲမဲာ်သ့ၣ်တကျဲတဘိ, အဃိသတးန့ၣ် ပကကူၣ်ဘၣ်စ့လၢကျဲလီၤ. ဒ်သိးကကူၣ်ဘၣ်မၤဒ်လဲၣ် ယဆိကမိၣ်ဒ်နီၤ, ဆိကမိၣ် ဆိကမိၣ်, ယသ့ၣ်ညါလံ, ယဲ, နတလီၤ, ဆိကမိၣ်သးတခါအံၤန့ၣ်, နနွံ, ဆိကမိၣ် ဆိကမိၣ်, ကၠီလီၤဧၢ, ဆိကမိၣ် ဆိကမိၣ်, တၢ်န့ၣ် ပှၤသံတ့, အဃိသတးဆိကမိၣ် ပမ့ၢ်တဲလၢ ပမ့ၢ်လီၤသံသးစံးတဖံး, တၢ်ဝဲန့ၣ်လီၤ, တဒူၣ်ဒူၣ်ဒီး နဟူန့ၣ်လီၤ, ကီၢ်ဆိကမိၣ် ကီၢ်ဆိကမိၣ်, နၤ, ယၤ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 , OK, ကဲ, အဝဲသ့ၣ်ကဟဲလီၤ နၣ်ရံၣ်ဘိးကဘၣ်လံခဲခဲန့ၣ် အဃိသတးန့ၣ် ကဲ, နထူၣ်, နွံနၣ်ရံၣ်လံ, နထူၣ်သံသးနီၤ, ယဘၣ်ထူၣ်သံသး, အလီၤဒ်ယကဆဲးဟီၣ်သးနဖးန့ၣ်, မ့ၢ်နဟီၣ်န့ၣ်, ယဟီၣ်အူလီၤ ယဟီၣ်ဖးန့ၣ်, န့ၣ် န့ၣ် စးစးဘၣ်မုာ်ဘၣ်ဒံး မ့ၢ်ကဲန့ၣ် ပစးလီၤ, ဘၣ်စးလီၤဝဲ, ပှၤနၣ်ရံၣ်န့ၣ် အိၣ်တ့ၢ် 3 မံးနံးဒီး, အဃိသတးန့ၣ် ကဲ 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 သံ သံ သံ, ကသါတဂ့ၤနီၤ, ပှၤဟဲပှၤမ့ၢ်ကသါလၢထွံၣ်သံ, ယဘၣ်ကသါလၢခံပူၤ, တၢ်နီတစဲး, မ့ၢ်ကသါယကဒဲလီၤလီၤ, ကဲ စီၤလံ, ဘျၢဒီးပှၤသံပှၤခီၣ်ဘျၢလီၤ, စီၤလံ, ပှၤသံန့ၣ်ခီၣ်ဘျၢလီၤ, ယကသံလီၤနီၤ စီၤလံနီၤ, ခီၣ်တကးကၢ်ဘၣ် ပှၤသံန့ၣ်ခီၣ်ဘျၢ, မ့ၢ်ကသါသီၣ်ဘၣ်, ကဲ တၢ်တမံၤနီၤ. အဝဲသ့ၣ်န့ၣ်ကဟဲထီၣ်ဝဲနီၤ ကဟဲကျဲဝဲကဲ, အဝဲသ့ၣ်တဖၣ်န့ၣ် ဟဲဒုးကါကတုၤလီၤသၢ တမ့ၢ်ဘၣ်, ပှၤသံတဂၤ, လံတီယီၤယီၤ ယခီၣ်ပူၤလီၤအိၣ်, ကဲ, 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 အလံ, အလံ, အလံ. စကဝဲသူလၢတၢ်ဘၣ်လံလဲၣ်, ပၢ်, အမ့ၢ်စံးအီၤ, စံးအီၤယၤ, စိမတၤယိ, ယစ့ၢ်ကီးမး အဝဲသံကွၢ်န့ၣ် တဟါညါယကတဲဖျါနၤ, အဝဲလဲၤမီစဲးဘ့အဟံၣ်ချံ, ဘၣ်ထဲးဒီးစဲးဘ့န့ၣ် အဝဲသံကွၢ်န့ၣ်, အဝဲပအိၣ်ခံဂၤဒီး ပအဲၣ်ဒိးသးဒိၣ်ဘၣ် သံသဒၣ်ယၤလီၤ, ယကလဲၤခိၣ်လီၤ ယစ့တအိၣ်ဘၣ်, ယကလဲၤစိာ်လၢတၢ်ဆါဟံၣ်ဒီး စ့တအိၣ်ဘၣ်. မ့ၢ်ကဲလၢယကမၤစၢၤနၤမ့ၢ် စ့မ့ၢ်တအိၣ်ဘၣ်န့ၣ်, နကမၤစၢၤနီၢ်ကီၢ်ဧါ. ယကမၤစၢၤနၤနီၢ်ကီၢ်လဲၣ်. Okay, okay, နမၤစၢၤဝဲလၢတၢ်ဘျုးဖးဒိၣ်, တၢ်ဘျုးဖးဒိၣ် ဖးဒိၣ် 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 ဖးဒိၣ်လီၤ. Okay, okay, တၢ်ဘျုးနီၤ. မ့ၢ်ယကက့ၤဆိလီၤနီၤ. တၢ်ဘျုးဖးဒိၣ်, တၢ်ဘျုးဖးဒိၣ်, တၢ်ဘျုးဖးဒိၣ်. ယတဲနၤ လဲၤထီၣ်ဘီကီးတဂ့ၤ, ထီၣ်ဘီကီးန့ၣ် ဘၣ်လဲၤမၤတၢ်န့ၣ် ကဲဝဲပျဲလီၤ. နလံၣ်အီၣ်လီတၢ်မၤမုာ်ဒံး, တဲဖဲစးတနီၤလီၤနီၤလီၤက့ ကဲ, နအါနတဘ့ၣ်လီၤနီၤ. Okay, အဃိသတးန့ၣ် အ့ၣ်လိာ်သးတပၣ်ဘၣ်နီၤ. အိၣ်ခိးခိး, ဆိကမိၣ်ဒီးဟဲတဂၤတကးဘၣ်, ဆိကမိၣ်ဒီးယန့ၣ်ယဲ, ဟဲဒံးအသး, မ့ၢ်, လီၤသံ, ယဘၣ်သံ, ယဘၣ် သံဂၤလဲၤလဲၤဒ်, ယသံမးမးလံ ယသံဖးထီ, ယသံ ဆဲးအီၤသးမ့ၢ်သံယနီၤ, ဆဲးအီၤသးမ့ၢ်မူနီၤ, ကိးတဂ့ၤနၤယၤန့ၣ်, လၢယဘၣ်လၢယ, ယလဲၤပှ့ၤဂၤ ဒ့ဒ့, ဘၣ်ပာ်ခိၣ်ထူၣ်စ့, ပာ်ခိၣ်ထူၣ်စ့ဘၣ်လံဧါ, ခဲန့ၣ်, ယကသံနီၤ, အိၣ်ခိးခိး ယကမၤလီၤယမဲာ်ထံတစဲး, ယန့ၣ်, ယဟီၣ်သ့ဒိၣ်အမး, ခိးနီၤ, ကသါတဂ့ၤအီၤ, ကသါဆိလၢ, ပ့ၤနခံပူၤနီၤ. ဝဲကီး, ပှၤဘၣ်ဟဲဒံးဝဲ, ယဆဲးထီၣ်သး, ယဆဲးထီၣ်သး ယဒိၣ်တၢ်ဂ့ၤကၢ်, ဝဲကီး ပှၤဟဲလံ ဘၣ်ကၠူဝဲဒၣ်, ပှၤတဟဲဒံးဘၣ်နီၤ, ဟဲဒံးတဂ့ၤအီၤ, တဲပြဲ တကိးခွါဧၢ, နသံဘၣ်လဲၣ်, ဖဲမုၢ်ဘၣ်လီၤန့ၣ် ပလဲၤခးဆ့လိဒ်သိးသိးလီၤဒီး နဝဲၤ နဝဲၤပသ့ဆ့လိတဖျၢၣ်ဒ် နတံၢ်ချံဘၣ်ကွၢ်လၢဆ့လိပဲာ်ကပၤသ့ၣ်သီၣ်တီၤဒီးထွံၣ်ဒုးကံကၠီ နတံၢ်ချံ လူၤထီၣ်လၢဘၣ်, တကိးခွါဧၢ, နအိၣ်, နမ့ၢ်တအိၣ်ဘၣ်ဒ် ယအိၣ်တဂၤမုာ်ဘၣ်, အခါဘၣ်ဆၢ နလီၤ, တၢ်ခးယီၤဝံၣ်ဘၣ် ယီၤဝံၣ်တၢ်ဆၢလီၤ, ယတကိးခွါဧၢ, နကွၢ်က့ၤဧါ, အတဲဝဲညီဘၣ်ယီၤ, ယတကိးခွါ ယတဟါညါအံၤ လဲၤခးဆ့လိ, အဝဲခးဝဲဆ့လိဘၣ်ဒီး အတံၢ်ချံတတိၢ်န့ၣ် ဘၣ်ကွၢ်ဝဲလၢဆ့လိပဲာ်လီၤ ထွံၣ်ဒုးကံကၠီတၢ်ဒီး လူၤထီၣ်ဝဲတၢ်ချုးလၢ အသွံၣ်လီၤဝဲဒီး အသွံၣ်လီၤညါဒီး အဃိန့ၣ် ခဲခဲန့ၣ် ပဒီတကိးခံဂၤအံၤ ယစ့အိၣ်နီတဘၣ်ဘၣ် ယကဘၣ်လဲၤခူၣ်လီၤလၢတၢ်ပူၤန့ၣ် ယဖျးတကဲ ယဘၣ်ယကငါဝဲကၠီၤကျဲတီပၢ်ဒ်ဒီး ယစ့တအိၣ်နီတဘၣ်န့ၣ်, စ့အိၣ်ယၤ, စ့မ့ၢ်အိၣ်န့ၣ် မၤစၢၤယၤဒ်သိး ယကလဲၤခူၣ်လီၤ ယငါဖျးဝဲတၢ်ပူၤဝဲကဲဝဲန့ၣ် လီၤစ့ဖိနၤလီၤ. ဒိတၢ်မူန့ၣ် ကအဲၣ်ခရံာ်န့ၣ်ဂ့ၤမး ဂ့ၤမး. ဖးန့ၣ်ဒီး တဲနၤလံ, ဖဲမုၢ်ကီၢ်န့ၣ် အဂီၤလီၤ ကွၢ်အဝဲကွံာ် လါစ့ဖိကွံာ်လီၤသ့က့ၤဖးလၢ်တဂၤဒ်ဖုးညါဒီး သ့ၣ်တဖၣ်န့ၣ် ပှၤမ့ၢ်ဒိၣ်န့ၣ်က့ၤ အခိၣ်နူာ်တပံၤ အတပံၤ အဖျိဖျိ ခိၣ်နူာ်တပံၤ ပှၤန့ၣ်နမၤဘၣ်, နဲနတဲပှၤခါဘၣ်ဒိညါ နမ့ၢ်တဲလၢပသံန့ၣ် သံမ့ၢ်ဂ့ၤဘီဒီး သံလၢလဲၤထီၣ်တၢ်ဒုးဘၣ်, နဲနမၤတၢ်ခါလၢပဒံၣ်ချုးဘၣ်ကွၢ် အသံယါဘၣ်မံၤက့ၤဂ့ၤတၢ်တဂ့ၤနီတစဲး နမၤတၢ် ပသ့ၣ်ညါ နတဲမၤအီၤဒုး, ဒီးဖဲမဟါကီးပလဲၤခးဆံးလိလီၤ ဆိနမ့ၢ်ဘၣ် ဘၣ်တဲနသံ လၢ ပဆိကမိၣ်သးဒုး ကဘၣ်ဟဲဒံးဘၣ်, ကဘၣ်ဟဲဒံး, ယၤသ့ၣ်ဆိကမိၣ်ဘၣ်ဟဲဒံး, ကဘၣ်ဟဲဒံး ဖဲစကဲမူဒူၣ်န့ၣ်, စကဲမူဟဲက့ၤ USA ဒုးက့ၤဒီးဒူၣ် အတီၢ်ထီၣ်ရံန့ၣ်, တနံၤတနံၤက့ၤမူဒူၣ် စကဲမူအမ့ၢ်တဲရံန့ၣ် မ့ၢ်အဆိၣ်ဒီးဆိၣ်, အဝဲန့ၣ် အရဲၣ်ဝဲတၢ်အဃိသတးန့ၣ် တဟါညါန့ၣ် ကဘၣ်ဘျးဝဲ ကဘၣ်ဘျးဖိသၣ်ဝဲ ဘျုးပျံၤကိာ်ပူၤန့ၣ် ဘျုးပျံၤကိာ်ပူၤန့ၣ်, ကဲကဲကဲလီၤ နဘၣ်ထိၣ်ကံၤသးလီၤ, အိၣ်ခိးဘၣ်ပာ်ခူသူၣ်ကံၤ ကဲကသါတက့ၢ်နီၤ, ကသါတက့ၢ် ကသါတက့ၢ် ဝဲကီး ယဟီၣ်မူဂီၢ် ယမ့ၢ်ထံၣ်တကၠီဒီး ထွါတကၠီလၢကဲဒီး ကသါထီၣ်တက့ၢ် ကီးကွၢ်ယသံ ယမ့ၢ်တၢ်ဒိၣ်တၢ်ဂ့ၤကၢ်, သံပာ်သံလံ ဘၣ်ကးဒိၣ်တၢ်ဂ့ၤယၤပှၤ ခဲကီးဝဲ စကဲမူန့ၣ်မံၤဒိၣ်ဧါ, ကွၢ်ဝဲတခဲဘၣ် တၢ်တဲမ့ၢ်စဲးယၤန့ၣ်, ကဲန့ၣ်ပှၤစးထီၣ်ဟဲလီၤဆိကမိၣ် အဝဲသ့ၣ်စးထီၣ်မၤကါ, ကဲ ပအိၣ်ခံဂၤ နသံလီၤဒီး ယအိၣ်တ့ၢ်တဂၤတမုာ်ဘၣ်. တၢ်ဖိဒိၣ်သုဘၣ်မနုၤလီၤ, ဘၣ်ယသကိးအသံ အဝဲသံ, အသံ အသံမး, တဟါညါန့ၣ် အဝဲအစကဲတကျၢၤသံဘၣ်န့ၣ်, ပဆိကမိၣ်သးပကလဲၤဘါယွၤ, အဝဲစကဲတကျၢၤသံလဲၤဘါယွၤတုၤလၢၤဘၣ်, ဖိသၣ်ပကးထီၣ်ဆ့ကညီကနၤန့ၣ် ပကလဲၤဘၣ်လဲၤဟ့ၣ်က့ၤတၢ်ကစီၣ်ညါလီၤ, အသံလီၤယလဲၤလၢသရိာ်မုၢ်လီၤ, ဒီးနဟ့ၣ်အီၤစ့ဒီး ပကလဲၤခူၣ်လီၤ ပကလဲၤကိးသရၣ်ယွၤဘီမၢဟဲတီၢ်န့ၢ်ဝဲလၢကါစဲးအဖိ, ကဲတိပကထီၣ်န့ၣ်န့ၣ်, ယတဲလီၤ OK နီၤ, တၢ်ဘျုးဖးဒိၣ်ဒိၣ်လၢဆခုဆခုနီၤ, OK OK လၢဂ့ၤဂ့ၤနီၤ. ခဲသကိးကဒီးကဒီးကဒီး, ပှၤ, တဲနၤ တၢ်မၤတခိၣ်အံၤန့ၣ် ညီလီၤတလိၣ်ဘၣ်လဲၤဘီကီၢ်လီၤ, တဲနၤ, ပှၤလဲၤဘီကီၢ်န့ၣ်ဘၣ်မၤတၢ်နးညါ, ဒီးသၢဘ့ၣ်ညါမုၢ်, ဘၣ်သၢဘ့ၣ်ညါ, ဖးန့ၣ်လီၤ, ကဲ, အဝဲ, ယဲတၢ်ဆံဆါန့ၣ် ယဆံဆါကၠိကၠိ, OK OK လဲၤမ့ၢ်ခဲနီၤ တနၤ, ယကတဲပျးသုဒ့မုၣ်ဒ့ဖိသ့ၣ်, တၢ်လၢပကဲထီၣ်ပတၢ်ဟးဂီၤကညီဖိန့ၣ်, ဟူတက့ၢ် ဘျါတက့ၢ် လီၤမ့ၢ်န့ၣ် OK လၢ နၢ်ဟူဧါ, ဘၣ်ဘၣ်ကလဲၣ်, တဘၣ်ဟူတၢ်ဘၣ်, တဘၣ်ဘျါတၢ်ဘၣ်, တဘၣ်မၤသံတၢ်ဘၣ်, ဘၣ်လံၣ်အီၣ်တၢ်နီၤ, လံၣ်အီၣ်မ့ၢ်န့ၣ်န့ၣ် အီၣ်ခဲလၢာ်လီၤ, နၢ်ဟူဧါ, ကီးတခီ, တဲဖျဲလီၤယၤ တဲဖျဲလီၤယၤ, နဟဲကၠီလၢယၤတဘ့ၣ်န့ၣ် မၤမနုၤလဲၣ်, ဒီးတဲဖျဲကွံာ်ဒီးယၤလၢယၤတဘ့ၣ် တဲဖျဲကွံာ်ဒီးယၤယၤဘ့ၣ်လီၤ ကွံာ်ခိၣ်သၣ်ခံလၢတၢ်ခါယဲၢ်ကွၢ်ယဲၢ်, ဝံၤတဲဖျဲဒ်ရၤလ့ၣ်တဲဖျဲဘၣ်အမုၢ်နီၤဝဲ မ့ၢ်ထံၣ်ဒ်, လဲၤ ကဲတဲဖျဲမ့ၢ်ဒိၣ်တၢ်ဂ့ၤမး, ယနၢ်ဟူလၢသရၣ်ဒိၣ်စီၤဝါကဲ, ဝံၤသရၣ်ဒိၣ်ညိ အလံၣ်အီၣ်ပူၤယၤ တၢ်မ့ၢ်ဘၣ် အဓိကန့ၣ် ပမ့ၢ်န့ၢ်ဘၣ်စ့တကဲလီၤ, အမံၤပှၤနာ်က့, တၢ်မ့ၢ်သးကွၢ်အံၤကတဲလီၤ, တၢ်လၢသရၣ်ဒိၣ်ဘၣ်လံၣ်မ့ၢ်မနုၤဟ့, တၢ်လၢသရၣ်ဒိၣ်န့ၣ် အစံးတၢ်ကဘၣ်ပလံၤအံၤ, စံးအီၣ်ဆူၣ်သံလီၤ တဲဒၣ်သ့သံလီၤ, အဃိသတးန့ၣ် မ်ပှၤသ့ၣ်တဖၣ်န့ၣ် အပျဲထီဝဲဒၣ်လၢသရၣ်ဒိၣ်န့ၣ်, အမ့ၢ်ဟီသရၣ်တဘျီဒီး တဲဖျဲန့ၣ်ဘၣ်ဒီး ကဲတၢ်ဆိၣ်ဂ့ၤလီၤ တၢ်ဆိၣ်ဂ့ၤလီၤ ဟ့ၣ်ယၤယၤတဘ့ၣ်လီၤ တၢ်ခဲအံၤ, န့ၣ် ယကမၤဒ်သိးလီၤဂာ်ပှၤသံန့ၣ် ယကပဲဘၢနၤန့ၣ် ယလီၤယကဒုးဖုနၤတနၤခါ, ဟဲနလီၤဂာ်လၢ ကိကိမးကိဆံ, တၢ်တၢ်မ့ၢ်နီၤ သ့ၣ်လၢဒ်သိးကဟဲချုးန့ၢ်ဘၣ်ဒီး, တၢ်အံၤတၢ်ဘီၣ်ကလီယဲ နလဲၤလၢဘီကီးဘၣ်လဲၤကဲဝဲဖျဲၣ်ဘၣ်လဲၤ, တဲလီၤဘၣ်န့ၣ်, အိၣ်ခီနတၢ်ယၤအဘၣ်လၢမဲာ်ဘျုးဖျၢၣ်လီၤ. ဒ်သိးန့ၣ် နကရသံဘျီ, ယကဒုးဖုမဲာ်ဒုး ယကိးနၤဖးဂ့ၤညါ နီၢ်ကီၢ်န့ၣ် နဒိၣ်ထီၣ်ပိာ်ခွါန့ၣ် အိၣ်ခိးသူပတဲနၤလဲၣ်, ဒိၣ်ထီၣ်ပိာ်ခွါန့ၣ် နီၢ်ကီၢ်နဘၣ်လဲၤသ့စီၤကဲပှၤသံယဲန့ၣ်, အိၣ်နၤအံၤ, ပှၤသံထီၣ်လဲၣ်ညါ, တဲလၢနီၤ ယကးဘၢနမဲာ်ယဲ, ကဲ ယကကွၢ်ကၠူဝဲမ့ၢ်သရၣ်ဟဲလံ, ပှၤဟဲဒံးဘၣ်န့ၣ် ဟဲလီၤ, ဘၣ်ဒီးကဟဲလီၤ ဘၣ်မၤအီၣ်သးကၠိန့ၣ်န့ၣ်, အိၣ်ဝဲဒုးအိၣ်မုာ်လီၤလဲၣ်, ဒ်သိးမ့ၢ်လဲၤဘၣ်လဲၤကွၢ်ဒီး ကးယဲလဲၣ်, ဘၣ်လဲၤကွၢ်ဒီး ဆိပှဲယဲလဲၣ်, နအံၤဒုး လဲၤတဂၤဒုး ယထုးဒံးက့ၤတဂၤဒုး တၢ်ကိၢ်တဝါထီၣ်ယၤဒုး ယသံလီၤ. နန့ၣ်တၢ်အိၣ်ဖှိၣ်သရၣ်ဧါ, သရၣ်ဧၢ, ခဲခဲအံၤ မုၢ်ကွၢ်ယတကိးခွါယဲ, ကလဲၤကွၢ်ဒီးဆိပှဲဒီး အဝဲအ့ၣ်လိာ်သးလၢ နၢ်လ့နၢ်ငါနၢ်ဆီၣ်ဒုးဒီးပှၤထိဒုးဒီးအဝဲသံလိာ်ညါ, ခဲခဲန့ၣ် ယကဘၣ်လဲၤခူၣ်လီၤဝဲဘၣ်မၤဂ့ၤမၤဝါ ဘၣ်န့ၢ်နၤကျဲဘၣ်ရိးနီၣ်ပထါန့ၣ် ယစ့တအိၣ်နီတဘးဘၣ်, ခဲခဲန့ၣ် ယစ့တအိၣ်ဘၣ် ယဘၣ်လဲၤခူၣ်လီၤန့ၣ်, လၢနကလဲၤလၢတၢ်ပျၢ်ကၠိလၢကွံာ်လ့မ့ၢ်ဧါ, လၢခူၣ်လီၤဘၣ်တၢ်, မၤစၢၤယၤလၢစ့မး စ့တအိၣ်ဧါ, ဒီးမ့ၢ်ဝဲလၢနက့ၤလၢ နအိၣ်ဖျိး, ဒီးနအိၣ်ကီၢ်ချၢ နစ့ဒီလၣ်အိၣ်မ့ၢ်ဧါ, စ့တဘၣ်ဘၣ် ကဲ ဘၣ်ဖဲ စ့တၢ်မၤဘူၣ် တကဲတဝဲၢ်ဖိလီၤ, စ့တၢ်မၤဘူၣ် လၢတရီမၤဘူၣ်ဝဲစၢၤလီၤ, ယကစ့တဘၣ်နီတဘးဘၣ်, တၢ်မၤဘူၣ်လီၤဟံၣ်ဖိလီၤ, တၢ်မၤဘူၣ်သ့ၣ်န့ၣ်လီၤရၣ် ယကလဲၤခူၣ်လီၤယသကိးကီဒ်ရၣ်, နမ့ၢ်မၤစၢၤယၤဒ်တၢ်ဘျုးဖးဒိၣ်လီၤရၣ်. တၢ်ဘျုးလီၤရၣ်နီၤ, တၢ်ဘျုးကဒိၣ်ဘၣ် ခဲအံၤ ရၣ်ကလဲၤဆိလီၤ. ဝဲကိးခွါ, ဆၢထၢၣ် ဆၢထၢၣ်, တၢ်တဝီညါအံၤန့ၣ်လၢလ့ဒၢညါ, ယဲၢ်လ့ဒၢညါ, ယဲၢ်, တန့ၣ်န့ၣ် ကိးခွါဆၢထၢၣ်ဒီး, တယိၣ်စီၤလဲၤလိာ်ကလဲၣ်, ဆၢထၢၣ်, ယဲၢ်, ဆၢထၢၣ်, ဟ့ၣ်တကိးခွါသံလံဟီ, ဟ့ၣ်တကိးခွါလၢမုၢ်, ယမၤလၢတၢ်စ့တဘၣ်ယကလဲၤဟ့ၣ်လီၤယတၢ်မၤဘူၣ်ခါလီၤ. အလဲၤဝဲဒိၣ်ဂၤ အလဲၤဝဲဒိၣ်ဂၤ. ဖဲမုၢ်ဂီၤန့ၣ်ဟဲန့ၣ် ယတကိးခွါန့ၣ် အတသံနီၢ်ကီၢ်, အသံလိာ်ကွဲဒၣ်လီၤ. တၢ်မ့ၢ်သး ယဟံးနဒိၣ်မၤဘူၣ်ဂၤဘၣ်ဒီးတကိးန့ၣ် အဒိၣ်ဝဲထဲလၢအိၣ်ချံပဲဒ်သိးယတဲဝဲန့ၣ်, ခဲခဲန့ၣ် ဘၣ်ဒီးအသံဝဲ တၢ်န့ၣ်ကွၢ်ယၤဒ်ရၣ်, နပှၤကံဒ်ရၣ်. ယဟံးနတိၢ်မၤဘူၣ်လၢၤဘၣ်, ကဟံးက့ၤနတိၢ်မၤဘူၣ်ခါအံၤ. တကိးခွါ, ယအိၣ်ချံပဲာ်ကဲယကဲဒုးမၤဘူးတဘူၣ်လၢၤဘၣ် ယပျံၤအီၤလံယဲ. ဒုးတၢ်အံၤဒုးကမၣ်လံယၤဝဲ, အကဲသုနိလၢကိးက့ၤအီၤ ကိးသုမံၤယၤဘၣ်န့ၣ်. ယတကိးနၤမံၤလၢစီၤလံၣ်မး, ယၤန့ၣ်ယမံၤလၢစီၤလီ. အဃိန့ၣ် ပဝဲဒၣ်ခံဂၤန့ၣ် ပဟးလံၣ်အီၣ်လီတၢ်မးမးလီၤ. တၢ်မ့ၢ်သးတကဲထီၣ်သးကဲနီတဘျီဘၣ် လၢတၢ်ဘျီညါကဲထီၣ်သးလၢ အဝဲကဲခရံာ်ဒ်သိးယကဲ ဘၣ်က့ၤထိးအီၤယကဲသိးဘၣ်တဲဒၣ်. မ့မ့ၢ်ယနၢ်ပၢၢ်လံ, ခီဖျိလၢသုဟးလံၣ်အီၣ်လီတၢ်အဂီၢ်န့ၣ် တၢ်ဒဲးဘးဟဲတုၤအိၣ်သုမးနီၤ. အကဲမ့ၢ်လၢနတကိးဒုးတအိၣ်လၢၤအဃိန့ၣ် မ့ၢ်လၢအနၤဒုးနအိၣ်မူဒံးအဃိန့ၣ် ယကပျီန့ၢ်နမံၤမး. အကဲနမံၤလၢစီၤလီအဃိန့ၣ် တဂ့ၤအဃိန့ၣ် ယကပျီနမံၤလၢ စီၤမူကစီဘၣ်နီၤ, မူက့ၤစီၤစီၤဆှံဆှံဘၣ်နီၤ. မ့မ့ၢ်ဘၣ်, ဘၣ်အိၣ်မူစီၤစီၤဆှံဆှံနီၤ. တဲယမံၤဒ်လဲၣ်. စီၤမူကစီ. မူကစီနီၤ. နၢ်ဖးမုာ်ညါဒီး ယမံၤလၢမူကစီန့ၣ် ယကအိၣ်မူစီဆှံလီၤနီၤဒၣ်နီၤ. သကိးဒုးသံလံအဃိန့ၣ် ဘၣ်လဲၤခူၣ်လီၤနီၤ. အိၣ်ယံာ်ယံာ်အဂီၢ်ကနၢအုၣ်လီၤနီၤ, ဘၣ်လဲၤခူၣ်လီၤ. လီၤမ့ၢ် လဲၤခူၣ်လီၤက့ၤဒ်နီၤ. မ့မ့ၢ် လဲၤမၤစၢၤနၤ. မၤစၢၤယၤလၢလဲၤခူၣ်လီၤက့ၤယပျံၤယတၢ်. ဒီးဘၣ်လဲၤသကိးသ့. လဲၤဘူၣ်ဘၣ်က့ၤကီး. လဲၤဝဲလဲၤ, လဲၤခံဂၤလဲၤ. ကလဲၤလီၢ်ခံ. န့ၣ် တကလဲၤခူၣ်လီၤနၤလီၤ. လဲၤ လဲၤဘူၣ်ဘၣ်ပျံၤတၢ်ဒိၣ်မး, မ့ၢ်ခွါမ့ၢ်သးဘံၣ်န့ၣ် ယုၢ်လီၤလံရၣ် ချံကဲယံၤကဲတဲပြၢ.